Okay ဒီပုၢ်ဒီဝဲၢ်နီၤ ဟါလၢအဂ့ၤကိးဂၤဒဲးနီၤ တဟါညါဒီး ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢပကဘၣ်ပာ်ဖျါလီၤနီၤ. တၢ်ဂ့ၢ်တၢ်ကျိၤဒီးအိၣ်တဘျုးကလုာ်ညါ ဒီပုၢ်ဒီဝဲၢ်တနီၤနီၤ ဟဲသံကွၢ်ယၤဘၣ်ထွဲဘၣ်ဃးလၢတၢ်ဂ့ၢ်တၢ်ကျိၤလၢပကညီဖိကဒဲဒဲတၢ်အိၣ်သးခဲခဲလၢတၢ်အ့ၣ်လိာ်ဝါလိာ်သးတဖၣ်ဒီး တၢ်ဂ့ၢ်တၢ်ကျိၤတဖၣ်န့ၣ်ဒီး ပတပာ်ဖျါဘၣ်. ဘၣ်မနုၤအဃိလဲၣ် တၢ်သ့ၣ်တဖၣ်န့ၣ် တမ့ၢ်လၢကဲထီၣ်လိၣ်ထီၣ်တၢ်ဘျုးတၢ်ဖှိၣ်ဘၣ် ဒီးတမ့ၢ်လၢတၢ်ကဲထီၣ်သးခဲအံၤစ့ၢ်ကီးဘၣ် တၢ်လၢကဲထီၣ်သးလၢပူၤကွံာ်ပူၤကွံာ်လီၤ. မ့ၢ်ဝဲဒၣ်ပကတဲ ပုဂ္ဂိုလ်ရေး တိုက်ခိုက်ရေးသမား လီၤမ့ၢ်နီၤ ခီပညီ အဝဲသ့ၣ်တကပၤတကပၤ အတၢ်ဘၣ်ဘျုးအဖီခိၣ်ဒီးတၢ်အ့ၣ်လိာ်ဝါလိာ်သးလီၤအဃိန့ၣ် ပတတဲလၢအါလၢတၢ်ဂ့ၢ်ဝဲန့ၣ်အဖီခိၣ်လၢၤဘၣ် တဲရှဲရှဲလီၤ. ဒီးတၢ်အိၣ်သးဒ်လဲၣ် တၢ်ဟူးတၢ်ဂဲၤဒ်လဲၣ် အကတၢၢ်ဖဲလဲၣ် အလဲၤက့ၤသးဖဲလဲၣ် ကံၤကတၢၢ်က့ၤဝဲဒ်လဲၣ် အိၣ်ဖျါသးန့ၣ်နီၤ အခါဘၣ်န့ၣ်ဖျါလီၤအဃိန့ၣ် ပတတဲလၢအဂ့ၢ်လၢၤဘၣ်. ဒီးပကတဲဝဲတၢ်ဂ့ၢ်တၢ်ကျိၤခဲအံၤန့ၣ် တၢ်ဘၣ်ထွဲဘၣ်ဃးဝဲဒၣ်လၢပကညီဖိလၢတၢ်ဒုးလၢတၢ်ဘၣ်ကွၢ်ဆၢၣ်မဲာ်ဒီးသုးမီၤစိရိၤတကပၤ တၢ်အိၣ်သးတကပၤမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် ကအိၣ်ဝဲဒၣ်တဘျုးပတီၢ်ညါ ကအိၣ်ဝဲဒၣ်သၢပတီၢ်တုၤလၢလွံၢ်ပတီၢ် ဒီးကမျၢၢ်တၢ်အိၣ်သးမ့ၢ်ဂ့ၤ ဒီးတၢ်အိၣ်သးသ့ၣ်တဖၣ်လၢဒုးယၤဟီၣ်ကဝီၤမ့ၢ်နီၤ. အလီၤဆီဒၣ်တၢ်တၢ်ကစီၣ်တၢတပတီၢ်လၢကတဲပယၤဝဲဒၣ် ဒီပုၢ်ဒီဝဲၢ်အီၤဒ်န့ၣ် ကမ့ၢ်ဝဲတၢ်ဂ့ၢ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးက့ဃုဟီၣ်ကဝီၤပူၤ ဘၣ်ဃးဝဲဒၣ်လၢ အနါကွ့ ဗျူဟာ မ့ၢ်နီၤ. အဒုးယၤလီၢ်န့ၣ် KNLA တီခိၣ်ရိၣ်မဲဝဲ ဒီး PDF လၢ တၢ်စးထီၣ်ဝဲဒၣ်တၢ်ကထီၣ်ရှဲမၤပျီက့ၤဝဲ အနါကွ့ ဗျူဟာ သုးဝဲၤလီၢ်ဖဲန့ၣ်အဃိန့ၣ် တၢ်ဒုးတၢ်ဒုးတၢ်ယၤတဖၣ်စးထီၣ်ဝဲအဃိဒီး သုးမီၤစိရိၤအပှၤတနီၤန့ၣ် ပျံၤတၢ်ဒီးဃ့ၢ်ဖျိးက့ၤဝဲ စံၣ်ဖျိးဝဲမ့ၢ်နီၤ. တၢ်ဂ့ၢ်တခါ တၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်ဒီးအဝဲဒၣ်သုးက့နွံ ဒီးသုးက့ဃုအဆၢတကပၤ ပသ့ၣ်ညါဝဲဒၣ်လၢ အဝဲဒၣ် KNU ဒူပျၢ်ယၤကီၢ်ရ့ၣ် ဒီးအဝဲကီးတရံးကီၢ်ဆၣ်ဒီး KNU ပသ့ၣ်ညါဝဲဒၣ်လၢအမ့ၢ်ဝဲဖၣ်အၣ်ကီၢ်ရ့ၣ် အဝဲတနံဆါကီၢ်ဆၣ်အဆၢသ့ၣ်တဖၣ်မ့ၢ်နီၤ. တၢ်လီၢ်ဒ်အမ့ၢ်ဝဲဒၣ်ကၠိၤဒိ ခီပညီကၠိၤဒိ နဘူနီၤ ခီပညီတနံဆါနဘူမ့ၢ်နီၤ. ဒီးကီးကရံးတၢ်လီၢ်တဖၣ် တၢ်ဒုးက့ၤစးထီၣ်ကဒီးဝဲဒၣ်ဒိၣ်ဒိၣ်မုၢ်မုၢ်ခဲအံၤ တၢ်ဂ့ၢ်တၢ်ကျိၤတၢ်ကစီၣ်တခါ ဒီးတၢ်ကစီၣ်သၢခါတခါန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒီးတၢ်ဂ့ၢ်လၢကဲထီၣ်သးလၢပသ့ၣ်ညါဝဲဒၣ်လၢနီၤ အဝဲဒၣ်တၢ်ဂ့ၢ်လၢ အဝဲဒၣ်ပသ့ၣ်ညါလၢ KNLA သုးက့နီၣ်ဂံၢ်ခံ တီခိၣ်ရိၣ်မဲဝဲဒၣ်မ့ၢ်နီၤ သုးက့ခံ သုးရ့ၣ်ယဲၢ် ဒီးသုးရ့ၣ်လီၤဆီ အပှၤသ့ၣ်တဖၣ်န့ၣ် တီခိၣ်ရိၣ်မဲဝဲဘၣ်ထွဲဘၣ်ဃးဝဲဒၣ်ဒီးတၢ်လဲၤတၢၤလီၤဝဲဒၣ် drone အမ့ၣ်ပိၢ်ဒီးတၢ်ခးဝဲဒၣ် ကျိဖးဒိၣ်သ့ၣ်တဖၣ်လၢအဝဲဒၣ်တီအူ သုးမီၤစိရိၤကဘီယူၤဒုးသုးဝဲၤလီၢ်တၢ်ဂ့ၢ်တခါ တၢ်ဂ့ၢ်ခါန့ၣ်ဒ်လၢ NUG ဒုးကထုးထီၣ်ဝဲတမံၤလၢယတၢ်ဃုသ့ၣ်ညါဒီးယကပာ်ဖျါလၢတၢ်ဃုသ့ၣ်ညါလီၤမ့ၢ်နီၤ. ဒီးတကပၤဟီဒ်န့ၣ် ကမ့ၢ်ဒီးဝဲတၢ်ကစီၣ်လၢဘၣ်ထွဲဘၣ်ဃးကဒီးဝဲဒၣ်လၢတၢ်ဂ့ၢ်တခါလၢကဲထီၣ်သးလၢ အဝဲဖဲပသ့ၣ်ညါလၢချၢၣ်လွံၢ်ထူၣ်ကီၢ်ရ့ၣ်အပူၤန့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤသ့ၣ်တဖၣ်န့ၣ် ချၢၣ်လွံၢ်ထူၣ်ကီၢ်ရ့ၣ်အပူၤန့ၣ် သုးမီၤစိရိၤသ့ၣ်တဖၣ်န့ၣ် အတၢ်ခးလီၤကျိဖးဒိၣ်မ့ၢ်ဂ့ၤ ဒီးတၢ်ဒုးကဲထီၣ်ဝံၤအလီၢ်ခံ ဒီးကမျၢၢ်သ့ၣ်တဖၣ်တၢ်သံတၢ်ပှၢ်သံဃုာ်ဝဲဒီးတၢ်ဘူၣ်တၢ်ဘါ ခီပညီဒ်သိးနဲၣ်သံဝဲဒၣ်တပၤတၢ်ဂ့ၢ်တခါ ဒီးတၢ်ဂ့ၢ်လၢကမ့ၢ်ဝဲဒၣ်သုးက့ခံဟီၣ်ကဝီၤပူၤ ပသ့ၣ်ညါဝဲဒၣ်လၢအဝဲထီတထူၣ်ကီၢ်ဆၣ်တကပၤ လၢစယၣ်ကၠံဟီၣ်ကဝီၤဖဲန့ၣ် သုးမီၤစိရိၤပာ်ဒ့ၣ်ပာ်ကမၣ်ဝဲကမျၢၢ်လၢအမ့ၢ်ဝဲ PDF ဒီးခးသံဝဲဒၣ်တၢ်ဂ့ၢ်ပိာ်ထွဲသ့ၣ်တဖၣ်န့ၣ်လီၤ. အဃိသတးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘၣ်ထွဲဘၣ်ဃးလၢပကညီဖိဒုးယၤဂ့ၢ်ဝီမ့ၢ်ဂ့ၤ ပှၤဂ့ၢ်ဝီဒီးကမျၢၢ်သ့ၣ်တဖၣ်တၢ်အိၣ်သးသ့ၣ်တဖၣ်န့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်လီၤ. တနီၤနီၤဒီးတၢ်အိၣ်တၢ်ဆိးအလီၢ်ဒီး ယကိးမံၤသၣ်ခဲကမ့ၢ်တလီၤ မ့ၢ်တလီၤတံၢ်လီၤဆဲးဘၣ်ဒီး ဃ့ကညးဘၣ်. သနာ်က့ဟီၣ်ကဝီၤကီၢ်ရ့ၣ်ကီၢ်ဆၣ်အံၤမ့ၢ်ကိးဒီးယဆိကမိၣ်ဒီး ပှၤလၢအိၣ်လၢတၢ်လီၢ်သ့ၣ်တဖၣ်န့ၣ် ကသ့ၣ်ညါဝဲတၢ်လီၢ်ကအိၣ်လီၤမ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတတီၤဒီပုၢ်ဒီဝဲၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အဝဲ KNU ဒူပျၢ်ယၤကီၢ်ရ့ၣ်လၢပသ့ၣ်ညါဝဲ KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ အနါကွ့ စစ်ဗျူဟာစခန်း န့ၣ် သုးမီၤစိရိၤသုးကလၢၤဖဲန့ၣ် သုးဖိတနီၤန့ၣ် စးထီၣ်ဃ့ၢ်ဖျိးဝဲဒၣ်လံနီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤအံၤ ပသ့ၣ်ညါဝဲဒၣ်လၢ အဝဲ KNU ဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲဒၣ် ဝီၢ်ရီကီၢ်ဆၣ်အပူၤန့ၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် သဖြူဇရပ် ဒီး ဖယါသိစူၣ် ခီပညီ သဖြူဇရပ် ဒီးအဝဲဃိၣ်သၢဖျၢၣ်အဘၢၣ်စၢၤ ကျဲမုၢ်အဖီခိၣ်ကပၤန့ၣ် သုးမီၤစိရိၤအသုးကလၢၤလၢအဆီလီၤဝဲဒၣ်လၢအမ့ၢ်အနါကွ့ဒုးယၤသုးကလၢၤအံၤန့ၣ် ဗျူဟာ ဒုးကလၢၤအံၤန့ၣ် KNLA ဟူးဂဲၤဝဲတၢ်ဝဲလၢတီခိၣ်ရိၣ်မဲဝဲစးထီၣ်ဝဲလၢတၢ်ကထီၣ်ရှဲမၤပျီကွံာ်ဝဲ သုးကလၢၤတဖၣ် ဒုးယၤတၢ်ရဲၣ်တၢ်ကျဲၤအံၤ ဆူၣ်ထီၣ်ဝဲဒၣ်အဃိ သုးမီၤစိရိၤသုးဖိတနီၤ စးထီၣ်ဃ့ၢ်ဖျိးကွံာ်ဝဲဒၣ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်တၢ်မဲာ်ညါတဂၤ ပာ်ဖျါဝဲဒၣ်န့ၣ်လီၤ. တၢ်ဂ့ၢ်အံၤဒ်သိးဒီး သုးမီၤစိရိၤတဖၣ်အဝဲသ့ၣ်အ ဗျူဟာ သုးတၢ်လီၢ်မ့ၢ်ဂ့ၤ, အဝဲသုတလီၤတဂ့ၤအဂီၢ် သုးမီၤစိရိၤ တကပၤဟူးဂဲၤဝဲလၢကဘီယူၤ တၢ်ဟဲခးလီၤတၢ် ဒိၣ်ဒိၣ်မုၢ်မုၢ် အိၣ်ဝဲအဂ့ၢ်န့ၣ်လီၤ. တကပၤတခီန့ၣ် ဟီၣ်ကဝီၤပှၤအိၣ်ထူလံၤကညီကလုာ် ကညီကလုာ်လၢမ့ၢ်ဝဲဒၣ်ကညီတၢ်ပၢၢ်ဆၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်ကရၢလၢအဂၤတဖၣ် စးထီၣ်ဟူးဂဲၤသကိးဝဲဒၣ် ဟူးဂဲၤဝဲဒၣ် သုးမီၤစိရိၤအသုးကလၢၤအံၤ လၢအအိၣ်ဆီလီၤသးသ့ၣ်တဖၣ်အံၤဒီး သုးမီၤစိရိၤလၢအအိၣ်လၢသုးကလၢၤပူၤသ့ၣ်တဖၣ်န့ၣ် တူၢ်ဝဲဒၣ်တန့ၢ်လၢၤဘၣ်ဒီး တနီၤန့ၣ် စးထီၣ်ဃ့ၢ်ဖျိးခူသူၣ်ဝဲဒၣ်န့ၣ်လီၤ. ဟီၣ်ကဝီၤပှၤဟံးတၢ်ကစီၣ်တဂၤစံးကဒီးဝဲဒၣ်ဒ်အံၤ, တချုးဒံးလၢတၢ်ထီၣ်ခးအဆၢကတီၢ်ဒံးဘၣ်အခါန့ၣ် ဃ့ၢ်ဝဲအိၣ်ဝဲဒၣ်တနီၤလံ, တနီၤန့ၣ်စံၣ်ဝဲဒၣ်အိၣ်ဝဲတနီၤ, အဝဲသ့ၣ်နီၤ တစိာ်ဃုာ်ဝဲဒီးတၢ်စုကဝဲၤဘၣ်, စံၣ်တနီၤန့ၣ် စံၣ်ဝဲဒၣ်န့ၣ်အိၣ်ဝဲတနီၤ တစိာ်ဃုာ်ဒီးတၢ်စုကဝဲၤဘၣ်. တၢ်ဂ့ၢ်တခီန့ၣ် ခီဖျိလၢအဝဲသ့ၣ်ကခီၣ်ဆၢဒုးဆၢက့ၤဝဲဒၣ် KNLA ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ်အံၤ ခီၣ်ဆၢဝဲဒုးဝဲတဘူၣ်ဝဲအဃိဒီး ဃ့ၢ်ဖျိးဝဲအဂ့ၢ်န့ၣ်လီၤ တဲဝဲဒၣ်. ဃ့ၢ်ဒုးဃ့ၢ်ဝဲတနီၤဒုးလီၤတံၢ်လံ, ဘၣ်ဆၣ်သနာ်က့ ပှၤနီၣ်ဂံၢ်အိၣ်ထဲလဲၣ် လၢအဝဲသ့ၣ်စံၣ်ဖျိးအီၤဒုးန့ၣ် ပှၤတသ့ၣ်ညါထွဲဒံးဘၣ်နီၤ. လၢအပူၤကွံာ်ဒ်သိး အဝဲဒၣ်ပသ့ၣ်ညါ ဖိဆံးမုၢ်စခါမ့ၢ် တၢ်လီၢ်တဖၣ်န့ၣ် အဝဲသ့ၣ်စံၣ်ဆိယဲန့ၣ်အိၣ်ယံၤမ့ၢ်နီၤ. တၢ်လီၢ်သ့ၣ်တဖၣ်န့ၣ် တၢ်လီၢ်ဟီၣ်ကဝီၤဖဲအနါကွ့ဒုးယၤသုးကလၢၤ သုတလီၤတဂ့ၤမ့ၢ်ဂ့ၤ, အနါကွ့ဒုးယၤသုးကလၢၤကပၤလၢအမ့ၢ်ဝဲဒၣ်လိၣ်ရှါသဝီ သုးမီၤစိရိၤသုးကလၢၤဖဲန့ၣ်မ့ၢ်ဂ့ၤ သုတလီၤတဂ့ၤအဂီၢ်န့ၣ် သုးမီၤစိရိၤတကပၤန့ၣ် စးထီၣ်ဝဲဒၣ်တၢ်ဆၢကတီၢ် ကအိၣ်ဝဲဒၣ်တနွံဘျဲၣ်ဘျဲၣ် တုၤဃီၤလၢခံနွံဃၣ်ဃၣ်လၢအဝဲသ့ၣ်ဟဲခးလီၤတၢ်လၢကဘီယူၤ Y-12 ဒီး jet fighter တဖၣ်ဒိၣ်ဒိၣ်မုၢ်မုၢ် အိၣ်ဝဲဒၣ်အသိးန့ၣ်လီၤ. ဟီၣ်ကဝီၤဒူသဝီဖိ ဟံၣ်ဖိဃီဖိတဖၣ် ဘၣ်ဃ့ၢ်မှံဟးဖျိးစံၣ်တဒၢက့ၤအသးအိၣ်ဝဲဒီးတကးဒံးဘၣ်အမဲာ်ညါန့ၣ် သဝီဖိဟံၣ်ဃီလၢအိၣ်ဘူးဒီးသုးကလၢၤသုးမီၤစိရိၤတၢ်လီၢ်သ့ၣ်တဖၣ်န့ၣ် အူအိၣ်ဟးဂီၤက့ၤဝဲအိၣ်တနီၤဒီးမီၤစိရိၤဒွဲၣ်လီၤပျီဝဲအိၣ်ဝဲစ့ၢ်ကီးန့ၣ်လီၤ. သုးမီၤစိရိၤတကပၤ တၢ်ခးလီၤကျိဖးဒိၣ် ကဘီယူၤဟဲခးလီၤတၢ် အဝဲ တၢၢ်လီၤမ့ၣ်ပိၢ်အါအါဂီၢ်ဂီၢ်ဒိၣ်ဒိၣ်မုၢ်မုၢ်အဃိ အနါကွ့သဝီဒီးလိၣ်ရှါသဝီပူၤန့ၣ် ကမျၢၢ်ခဲလၢာ်ဃၣ်ဃၣ် ဃ့ၢ်ထီၣ်ကွံာ်ဝဲဒၣ်လၢသဝီချၢဒီးဃ့ၢ်အိၣ်ကဒုကွံာ်ဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ဖဲပသ့ၣ်ညါဝဲဒၣ်လၢ အနါကွ့ဒီးလိၣ်ရှါသဝီကပၤ ဒ်အမ့ၢ်ဝဲဒၣ်သဝီလၢအိၣ်တဘူးတယံၤဒီးမ့ၢ်ဝဲဒၣ်တံၤညံၤ ကိးဒၣ်ဖယၤ ဒီးကၠါမံၤ ကိးဒၣ်ကၠါမံၤ ကၠါမံၤ သဝီတဖၣ်နာ်က့န့ၣ် သဝီဖိအါဒံအါဂၤစ့ၢ်ကီးဃ့ၢ်ဝဲဒၣ်စ့ၢ်ကီးန့ၣ်လီၤ. အနါကွ့ဒုးယၤသုးကလၢၤအံၤန့ၣ် သုးမီၤစိရိၤအသုးဂံၢ်ဘါန့ၣ် ကအိၣ်ဝဲဒၣ်ဖဲသုးကလၢၤပူၤန့ၣ် ကအိၣ်ဝဲ 80 ဂၤဒီး ခီဖျိလၢကးက့စခါသ့ၣ်အိၣ်ယံၤမ့ၢ်နီၤ လၢဃၣ်ဃၢၤန့ၣ် ကအိၣ်လၢ 60 70 ဒ်န့ၣ် ပာ်ဖှိၣ်သးခဲလၢာ်ကအိၣ် 100 ဘျဲၣ်ညါ ခီပညီဒ်သိးလၢလိၣ်ရှါသဝီန့ၣ် အဝဲသ့ၣ်အိၣ်ယံၤ လၢအနါကွ့သုးကလၢၤပူၤဒီး အဝဲသ့ၣ်အိၣ်ယံၤဒ်မ့ၢ်နီၤ လၢ ဗျူဟာ သုးကလၢၤပူၤဒီးအိၣ်ဝဲဒၣ် 80 ဒ်န့ၣ်မ့ၢ်နီၤ ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲသ့ၣ်တဖၣ်န့ၣ် အဝဲသ့ၣ်ဒ်သိးအသုးကျိၤသ့ၣ်တဖၣ်န့ၣ် ဟဲထီၣ်ဆၢဝဲစ့ၢ်ကီး ဒ်သိးကဟဲပာ်ဖှိၣ်အါထီၣ်သုးဂံၢ်ဘါန့ၣ် ဂုာ်ကျဲးစၢးဟဲထီၣ်ဝဲလၢကျဲဘိဘိ ဟဲထီၣ်ဝဲဒၣ်တၢ်ဆၢကတီၢ်န့ၣ် ယံာ်ဝဲတလါဘျဲၣ်ဃၣ်ဃၣ်လံ ဘၣ်ဆၣ်ဟဲထီၣ်ဝဲတဖျိဘၣ် ခီဖျိလၢတၢ်ဒုးတြီဆၢမၤတံာ်တာ်အဝဲသ့ၣ်လၢ KNLA ဒီးသိၣ်မှံၤသုးပာ်ဖှိၣ်တဖၣ်အဃိန့ၣ်လီၤ. တၢ်ဂ့ၢ်အံၤအဃိ သုးမီၤစိရိၤတကပၤန့ၣ် အဝဲသ့ၣ် ဆှၢထီၣ်အသုးတဖျိဘၣ်အမဲာ်ညါ ဒ်သိးအသုးသ့ၣ်တဖၣ်တၢ်အီၣ်တၢ်အီ ကျိချံပှာ်သၣ်သ့ၣ်တဖၣ်အီၤဒ်န့ၣ် အဝဲသ့ၣ်သူဝဲဒၣ်လၢကလံၤဒုးယၤဝဲၤကျိၤတကပၤဒီး ဟဲတၢၤလီၤဝဲဒၣ်ဒီးကဘီယူၤ ဟဲဆှၢဝဲလၢ helicopter ဒ်န့ၣ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤဖီခိၣ်တကးဒံးဘၣ်န့ၣ် ပသ့ၣ်ညါဝဲဒၣ်လၢ တကတီၢ်ဃီခဲအံၤန့ၣ် သုးမီၤစိရိၤသ့ၣ်တဖၣ်ဒ်သိးလၢအဝဲသ့ၣ်သုးကျိၤစ့ၢ်ကီးသ့ၣ်တဖၣ်ဟဲထီၣ်လူၤစၢၤအသကိးသ့ၣ်တဖၣ်ကန့ၢ်အဂီၢ် ဟဲဝဲကဖျိဝဲအဂီၢ်န့ၣ် သူဝဲဒၣ်ကျဲလၢအဂၤသ့ၣ်တဖၣ်ကလုာ်ကလုာ်အဖီခိၣ်အံၤ ဟီၣ်ကဝီၤကမျၢၢ်လၢအဘၣ်ကွၢ်ဆၢၣ်မဲာ်တၢ်လၢသုးမီၤစိရိၤဟဲထီၣ်ခီဖျိဒီးတၢ်ဘၣ်ဂုာ်တၢ်ဒုးအိၣ်ထီၣ်အါထီၣ်အဃိ ကမျၢၢ်တဖၣ်န့ၣ် ပှဲၤဒီးတၢ်ဘၣ်ယိၣ်အဂီၢ်န့ၣ် ဟီၣ်ကဝီၤသဝီဖိတဖၣ်စ့ၢ်ကီး အဝဲပာ်ဖျါထီၣ်ဝဲတၢ်အိၣ်သးစ့ၢ်ကီးအံၤန့ၣ်လီၤ. ခီဖျိမီၤစိရိၤတၢ်ဟဲထီၣ်အဃိမ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကဲထီၣ်သးလၢသုးက့ဃုတကပၤလၢအနါကွ့မ့ၢ်နီၤ ပှၤလၢအအိၣ်ဝဲဒၣ်ဖဲဝီၤရီၤကီၢ်ဆၣ်တကပၤဒီးကသ့ၣ်ညါဝဲလီၤ. ပယီၤကိးန့ၣ် အိၣ်ဝဲဒၣ်လၢသဖၠူးစံယၣ်ဒီး အဝဲဒၣ်ဖယါသိဆူၣ်ကျဲဘၢၣ်စၢၤဖဲန့ၣ် တဲဝဲဒၣ် လၢအအိၣ်ကျဲမုၢ်ဖီခိၣ်နီၤ လၢအနါကွ့သုးကလၢၤန့ၣ် ဒ်လဲၣ်ဒ်လဲၣ် ဒုးယၤရဲၣ်ကျဲၤအဂ့ၢ်အကျိၤလီၤတံၢ်လီၤဆဲးလၢပသ့ၣ်ညါထွဲလၢဘၣ်ဃးတၢ်ဂ့ၢ်ဖၣ်ဒီး ပတတဲလၢတၢ်ကစီၣ်ဒီး ပတတဲပၠးဒီပုၢ်ဒီဝဲၢ်ဘၣ် တနီၤနီၤကသ့ၣ်ညါထွဲအိၣ်မ့ၢ်နီၤ. ဒီးပကလဲၤကဒီးဝဲတၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါ ဘၣ်ထွဲဘၣ်ဃးကဒီးဝဲဒၣ်လၢ လၢကၠိၣ်ဒိဟီၣ်ကဝီၤအပူၤပတဲသ့လီၤမ့ၢ်နီၤ လၢအဝဲဒၣ်ခဲန့ၣ် သုးမီၤစိရိၤသ့ၣ်တဖၣ်မၤအါထီၣ်ဝဲအသုးဂံၢ်ဘါဒီးတၢ်ဘၣ်ဂုာ်ဂုာ် တၢ်ဒုးကဲထီၣ်ကဒါဝဲဒၣ်လၢဟီၣ်ကဝီၤလၢနပၤနီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် ဒီး KNU ဖၣ်အၣ်ကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 6 ဒီးနီၣ်ဂံၢ် 7 အဘၢၣ်စၢၤ တၢ်လီၢ်ဟီၣ်ကဝီၤဒ်အမ့ၢ် ကီးတရံးကီၢ်ဆၣ်မ့ၢ်ဂ့ၤ, KNLA သုးက့ 6 တၢ်လီၢ်ဟီၣ်ကဝီၤ ဒီးကၠိၣ်ဒိဟီၣ်ကဝီၤသ့ၣ်တဖၣ်မ့ၢ်ဂ့ၤ, ဒီးပသ့ၣ်ညါဝဲဒၣ်လၢနဘူးဟီၣ်ကဝီၤ တနံၤဆါတၢ်လီၢ်သ့ၣ်တဖၣ်မ့ၢ်နီၤ, တၢ်လီၢ်နီၤ လၢအိၣ်ဆီလီၤသ့ၣ်တဖၣ်အံၤန့ၣ် သုးမီၤစိရိၤသ့ၣ်တဖၣ်လၢအိၣ်ဆီလီၤသးလၢဟီၣ်ကဝီၤပူၤဖဲန့ၣ်သ့ၣ်တဖၣ်န့ၣ် ဒ်သိးဒီး KNLA ဒီး PDF တဖၣ်နုာ်လီၤခးထီၣ်မၤန့ၢ်အဝဲသ့ၣ်တၢ်လီၢ် ဒီးကျိဖးဒိၣ် ခးဒီးကျိဖးဒိၣ်မ့ၢ်ဂ့ၤ, တၢလီၤဒီး drone မ့ၣ်ပိၢ်မ့ၢ် သုတန့ၢ်တဂ့ၤအဂီၢ်န့ၣ် သုးမီၤစိရိၤတကပၤန့ၣ် ဆှၢအါထီၣ်ဝဲအသုးဂံၢ်ဘါ ဆီလီၤအါထီၣ်သုးဂံၢ်ဘါ မၤဂ့ၤထီၣ်ဝဲသုးတၢ်လီၢ်သ့ၣ်တဖၣ် ဒီးကတီၤသးလၢ ခံစစ် စစ်ဆင်ရေး န့ၣ်လီၤ. ခီပညီန့ၣ် အဝဲကတီၤသး ဒီးပှၤမ့ၢ်ထီၣ်န့ၣ် ကခီၣ်ဆၢဝဲဒ်န့ၣ်မ့ၢ်နီၤ. ကၠိၣ်ဒိသုးမီၤစိရိၤလၢအမ့ၢ်ဝဲ ခမရ 545 ဒီး 546 အသုးရ့ၣ်ခိၣ်ဒီးအပှၤသ့ၣ်တဖၣ်တခီဒ်န့ၣ် ဒ်ပတဲတ့ၢ်လၢအပူၤကွံာ်လီၤ. မ့ၢ်တုၤလၢဟါလီၤခီဆၢကတီၢ်န့ၣ် အဝဲသ့ၣ်မံဝဲလၢအသုးကလၢၤပူၤတဘူၣ်ဘၣ်. အါတက့ၢ်န့ၣ် လဲၤဝဲဒၣ်လၢ ကၠဲအတိၤဝၣ်ခီတကပၤလၢကိးဝဲဒၣ်လၢ ယိမဟး ယိၤမဟါအဟီၣ်ကဝီၤဖဲန့ၣ်ဒီး လဲၤမံခူသူၣ်ဝဲလၢန့ၣ်လီၤ. အဝဲသ့ၣ်ပျံၤဝဲလၢ KNLA PDF ကဟဲတၢၤလီၤဝဲ drone မ့ၣ်ပိၢ်မ့ၢ်ဂ့ၤ, ကခးအဝဲသ့ၣ်ဒီး short track drone, short track drone န့ၣ် အိၣ်ဝဲဒၣ် 113 ချံတခါ, 107 ချံတခါ ကျိဖးဒိၣ်လၢလဲၤစွးစွးဘၣ်န့ၣ်မ့ၢ်နီၤ, အဃိပျံၤဝဲဒၣ်န့ၣ်လီၤ. တကပၤတခီန့ၣ် BGF တဖၣ်စ့ၢ်ကီး ကယဲၢ်မ့ၢ်သုးမီၤစိရိၤအိၣ်ဆီလီၤသးဟီၣ်ကဝီၤတဘူးတယံၤမ့ၢ်ဂ့ၤ, မီၤစိရိၤသုးကလၢၤပူၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်ဟဲပာ်ဖှိၣ်ဃုာ်အသးဃုာ်ဒီး ကရၢလၢမၤတၢ်ပတုာ်တၢ်ခးဒီးသုးမီၤစိရိၤဒ်အမ့ၢ်ဝဲဒၣ် DKBA လၢဘူးပံၣ်ပှၤမ့ၢ်ဂ့ၤ Peace Council ပှၤသ့ၣ်တဖၣ်မ့ၢ် PC တဖၣ်မ့ၢ်ဂ့ၤ, ဟဲထီၣ်ပာ်ဖှိၣ်ဃုာ်အသးအိၣ်ဝဲတပူၤဃီ ဆီလီၤအါထီၣ်ဝဲတၢ်ဘံၣ်တၢ်ဘၢဒီးတၢ်သမံသမိးအဂ့ၤသ့ၣ်တဖၣ်အါထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်ဝဲအဖီခိၣ်တကပၤဘၣ်န့ၣ် တကပၤတခီန့ၣ် ဖဲနဘူးနီၤ, နဘူးန့ၣ် ပသ့ၣ်ညါတနံဆါနီၤ, တနံဆါကီၢ်ဆၣ်န့ၣ် နဘူးန့ၣ် သုးမီၤစိရိၤသုးကလၢၤလၢအမ့ၢ်ဝဲဒၣ် 547 သုးတြိၤအတၢ်လီၢ်န့ၣ် နာ်က့ဆှၢအါထီၣ်ဝဲအသုးဂံၢ်ဘါစ့ၢ်ကီးဒီဒူၣ်လီၤ. လၢကစၢၢ်ဒီခိၣ်တခီန့ၣ် မ့ၢ်အသုးကျိၤတဖၣ်န့ၣ် လဲၤထီၣ်ဧါတလဲၤထီၣ်ဧါဒုး တၢ်တသ့ၣ်ညါလီၤတံၢ်ဒံးဘၣ်. ပှၤခိၣ်ထံတၢ်ကစီၣ်ဒီးစံးဝဲဒ်န့ၣ် တယာ်ဝဲတဘၣ်ဒီး မ့မ့ၢ်လၢလးတကပၤဒုးနီၤ, လၢပၢၤလးတကပၤဒုး ကၠိဒိဟီၣ်ကဝီၤပူၤဒုး ကတီၤပာ်ဝဲဒၣ် ခၣ်စ့ၣ်ဒုးလၢပှဲၤန့ၣ်မ့ၢ်လံဧါ, မ့ၢ်လီၤ. လၢပှဲၤပှဲၤန့ၣ်လီၤ. ဟီၣ်ကဝီၤပှၤဟံးတၢ်ကစီၣ်ဖိတဂၤစံးကဒီးဝဲဒၣ် ဆၢကတီၢ်ဖဲလါအီကူးအတီၢ်ပူၤအံၤန့ၣ် ကီၢ်ကရ့ၣ် ကၠိဒိဟီၣ်ကဝီၤတဖၣ်န့ၣ် သုးမီၤစိရိၤဆှၢအါထီၣ်ဝဲသုးဂံၢ်ဘါအသိးတကးဒံးဘၣ် တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် KNLA PDF သုးပာ်ဖှိၣ်တဖၣ် ဟူးဂဲၤဝဲဒၣ်ဒုးယၤဂံၢ်ဝီဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ခးဃီၤဝဲဒီးကျိဖးဒိၣ်စ့ၢ်ကီး အိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. တၢ်လီၢ်ဖဲကၠိဒိဒီးနဘူး သုးမီၤစိရိၤစုဒုၣ်စုတီၤဖီလာ် BGF လၢအဆီလီၤသးဖဲ ကၠိဒိဒီးနဘူးအဘၢၣ်စၢၤဖဲန့ၣ် လၢအမ့ၢ်ဝဲဒၣ် BGF ဘိသိလိကိးဒၣ်မ့ၢ်နီၤ, ဘိသိလိအသုးတဖၣ်န့ၣ် ပာ်ဖှိၣ်ထီၣ်အသးဒီး သုးမီၤစိရိၤအသုးတဖၣ် စးထီၣ်ဟူးဂဲၤဝဲ သုးကျိၤတဖၣ်လၢကဟူးဂဲၤကနုာ်လီၤဝဲလၢသဝီသ့ၣ်တဖၣ်အပူၤဒီး အဝဲသ့ၣ်တၢ်တိာ်န့ၣ်အိၣ်ဝဲဒၣ်လၢကလူၤဖီၣ်ဝဲဒၣ်ပှၤလၢအကဲဝဲသုးလီၢ်လံၤသ့ၣ်တဖၣ်မ့ၢ်ဂ့ၤ, ပှၤလၢအမံၤလၢတၢ်မၤနီၣ်ဃာ်ဝဲဒၣ်လၢတၢ်ကဘၣ်နုာ်လီၤကဲသုးသ့ၣ်တဖၣ်မ့ၢ်ဂ့ၤ, အမုၢ်ဂ့ၤအခွါဂ့ၤ ကွၢ်ဖဲကန့ၢ်န့ၣ် ကဖီၣ်ဝဲဒၣ်အိၣ်ဝဲဒၣ်အသိးန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤဝဲန့ၣ်အဃိ ဟီၣ်ကဝီၤသဝီဖိတနီၤပျံၤတၢ်ဒီးသူၣ်ဘီၣ်သးစၢ်သးပှၢ်တနီၤ ဘၣ်ဃ့ၢ်အိၣ်ကဒၢသးဃ့ၢ်စိပာ်စၢၤဝဲဒၣ်အိၣ်ဝဲဒၣ်န့ၣ်လီၤ. သုးမီၤစိရိၤအသုးသီအဂီၢ်န့ၣ်လီၤ. တကပၤတခီန့ၣ် ပှၤသးစၢ်ပှၤမုၣ်ပှၢ်မုၣ်ခွါ အါတက့ၢ် ဟးထီၣ်ဃ့ၢ်ဝဲလၢကစၢၢ်ကလိအကျါ လၢတၢ်လီၢ်အဂၤဒီးတၢ်လီၢ်ယံၤဟးပလဲၤအသးအိၣ်ဝဲဒၣ်န့ၣ်လီၤ. တကးဒံးဘၣ် ပှၤလၢအကဲတ့ၢ်သုးမီၤစိရိၤအသုးလီၢ်လံၤ ခီပညီ စစ်မှုထမ်းဟောင်း တဖၣ်န့ၣ်မ့ၢ်နီၤ, တဖၣ်န့ၣ် ဒီးဟံၣ်ဖိဃီဖိတဖၣ်စ့ၢ်ကီးန့ၣ် ဘၣ်ပျံၤတၢ်ဒီးဃ့ၢ်ဝဲစ့ၢ်ကီးန့ၣ်လီၤ. စစ်မှုထမ်းဟောင်း တအိၣ်ဘၣ်တၢ်မုာ်လၢၤဘၣ် ဘၣ်စံၣ်လီၤမ့ၢ်နီၤ. ဘၣ်ဃးဒီးနဘူးပှၤဟီၣ်ကဝီၤဖိတဂၤစံးဝဲဒၣ် နဘူး BGF ဘိသိလိအပှၤဒီး သုးမီၤစိရိၤ 547, 548 အပှၤတဖၣ်န့ၣ် ပာ်ဖှိၣ်ထီၣ်သးဝံၤဒီး အဝဲသ့ၣ်ဒုးအိၣ်ထီၣ်ဝဲသုးကျိၤတဘိ ဒီးဘိးဘၣ်ရၤလီၤစ့ၢ်ကီးဝဲဒၣ်လၢ အဝဲသ့ၣ်ကနုာ်လီၤဟူးဂဲၤဝဲဒၣ်လၢသဝီဒီး လီၤဆီဒၣ်တၢ်သဝီဒ်အမ့ၢ်ဝဲဒၣ်ကိးဒၣ်လၢ ကၠိဘ့, ကိးဒၣ်ကၠိဘ့, ခၠီဖၠါ, မၠၣ်ပတဲၣ်, နီၣ်တပှဲၤ သဝီတဖၣ်အပူၤအဃိ ပှၤလၢအကဲတ့ၢ်သုးမီၤစိရိၤ လၢအမံၤအိၣ်တ့ၢ်လၢစရီပူၤတဖၣ်န့ၣ် ဘၣ်တၢ်မၤနီၣ်ဃာ်ဝဲတကးပၤဘၣ်န့ၣ် ဒီးကဖီၣ်ကဒါက့ၤဝဲဒၣ်သုးပှၤလီၢ်လံၤသ့ၣ်တဖၣ်မ့ၢ်ဝံၤ တကးဒံးဘၣ် ကဖီၣ်ဃုာ်ဝဲဒၣ်ပှၤလၢအဂၤတဖၣ်အဃိ တကးဒံးဘၣ်န့ၣ် ပှၤလၢအဘၣ်ကဲသုးသီအဂီၢ်မ့ၢ်ဂ့ၤ အဝဲသ့ၣ်န့ၣ် ဃ့ဝဲဒၣ်တၢ်ခွဲးတၢ်ယာ်ဖဲန့ၣ် ခံဘျီလံ ဃ့ဝဲပှၤသဝီခီဖျိလၢ ဃ့ဝဲတန့ၢ်အီၤ ပှၤတလဲၤဘၣ်တနီၤနီၤန့ၣ် ဖီၣ်ဝဲ ဖီၣ်န့ၢ်ဆူၣ်ဝဲ မုၣ်ဂ့ၤခွါဂ့ၤ ဒီးအဝဲသ့ၣ်က့ၤဆူနၢသုးပူၤအိၣ်တ့ၢ်ဝဲအသိးန့ၣ် မ့မ့ၢ်လၢသဝီတဖၣ်ပှၤသးစၢ်သ့ၣ်တဖၣ်ဒုးခဲအံၤဒုး တနီၤလဲၤအိၣ်ဝဲလၢတၢ်လီၢ်အဂၤ လၢကီၢ်ဆၢတနီၤနီၤနုာ်လီၤဝဲဆူကီၢ်ကၠီၣ်တဲၣ်ပူၤ မ့မ့ၢ်လၢပှၤသးပှၢ်တနီၤနီၤန့ၣ် တၢ်တုၤဒၣ်လဲာ်အသးနံၣ် 65 နံၣ်ပတီၢ်ဒၣ်လဲာ်န့ၣ် အိၣ်လၢသဝီပူၤတဘူၣ်လီၤ ဘၣ်ဃ့ၢ်အိၣ်လၢကစၢၢ်ခိၣ်ကလိကျါ လၢမံၤခိၣ်သိၣ်လၤကျါန့ၣ် အိၣ်ဝဲဒၣ်အဂီၢ်န့ၣ် ဟီၣ်ကဝီၤကၠိဒိဖိတဂၤစံးဝဲဒၣ်န့ၣ်လီၤ. Sorry, နဘူးဟီၣ်ကဝီၤဖိတဂၤစံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် BGF ဘိသိလိနီၤ ဟူးဂဲၤဖဲန့ၣ်မ့ၢ်နီၤ. ဒီးစးထီၣ်ဖဲလါအီကူး 15 သီတုၤလၢ 26 သီအနံၤန့ၣ် ဖဲ 2024 အနံၤန့ၣ် တုၤလၢ 26 သီ ဒီးတကးတုၤလၢခဲအံၤ ပစးလၢလါအီကူး 15 သီန့ၣ်မ့ၢ်နီၤ, ကီးတရံးကၠိဒိနဘူးတၢ်လီၢ်တဖၣ်န့ၣ် သုးမီၤစိရိၤ BGF PC DKBA ဘိးဘံၣ်သုးပာ်ဖှိၣ်တဖၣ် ဟူးဂဲၤအါထီၣ်ဆှၢအါထီၣ်ဝဲအသုးဂံၢ်ဘါအဃိ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA PDF သုးပာ်ဖှိၣ်တကပၤအိၣ်ဝဲကိးနံၤဒဲးန့ၣ်လီၤ. တၢ်လီၢ်ဒ်အမ့ၢ်ဝဲဒၣ်ကီးတရံး ကိးဒၣ်မံၣ်ဆီအ့, မံၣ်ဆီအ့, ယၣ်ကိၣ်, ဒီးကိးဒၣ်လၢ အီၣ်ဘူးတဲ တကပၤန့ၣ် တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ထီၣ်ဘးဝဲဒၣ်ခံနွံလံဒီး တၢ်သံတၢ်ပှၢ်အိၣ်ထီၣ်ဝဲလၢခံခီခံကပၤလၢအဘၢၣ်စၢၤန့ၣ် တၢ်သ့ၣ်ညါဘၣ်ဝဲစ့ၢ်ကီးအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢ ကီၢ်ရ့ၣ်ကီၢ်ဆၣ်ဟီၣ်ကဝီၤသ့ၣ်တဖၣ် ယဆိကမိၣ်ပှၤလၢအိၣ်လၢနပၢ်ဒီးကသ့ၣ်ညါလီၤမ့ၢ်နီၤ, လၢကအိၣ်တဘူးတယံၤဒီး ကီးကရ့ၣ်လါမူဝဲလီၤလၢပၤန့ၣ်ဒုးကသ့ၣ်ညါလီၤ. ပှၤလၢအအိၣ်လၢ ကီးတရံးကီၢ်ဆၣ်ဒီး အဝဲဒၣ်တနံၤဆါကီၢ်ဆၣ်ဟီၣ်ကဝီၤတဖၣ်ဒီး တၢ်အိၣ်သးဒ်လဲၣ် တၢ်ဃူသးဒ်လဲၣ်ဒီး ကသ့ၣ်ညါဝဲကါန့ၢ်ပှၤန့ၣ်လီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်အသီတခါ ဘၣ်ထွဲဘၣ်ဃးဝဲဒၣ်ဒီး KNLA တၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်လၢ အဝဲတီအူကဘီယူၤပျီမ့ၢ်နီၤ. တၢ်ဂ့ၢ်တခါန့ၣ်န့ၣ် ပမ့ၢ်ကွၢ်လၢပယီၤတၢ်ကွဲးဒီး ပယီၤကွဲးဝဲလၢအတၢ်ဘၣ်ထွဲအသုးရ့ၣ်အသုးဒ့အဂုၢ်ဒီး ဘၣ်ဆၣ်သနာ်က့န့ၣ် လၢယဃုသ့ၣ်ညါန့ၣ် ပကတဲလၢအညီလီၤမ့ၢ်နီၤ. အဝဲဒၣ်တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ်ပသ့ၣ်ညါဝဲဒၣ်လၢ အဝဲဒၣ် KNU တီအူကီၢ်ရ့ၣ် လၢပသ့ၣ်ညါလၢအမ့ၢ်ဝဲဒၣ် အဝဲဒၣ်တီအူကီၢ်ရ့ၣ် KNLA သုးက့နီၣ်ဂံၢ် 2 တၢ်ပၢဟီၣ်ကဝီၤဖဲန့ၣ် လၢအမ့ၢ်ဝဲသုးမီၤစိရိၤ အဝဲဒၣ် တီအူကဘီယူၤဒုးသုးအပျီအဝဲၤလီၢ်န့ၣ် ဖဲလါအီကူး 26 သီ 2024 အနံၤန့ၣ် ဘၣ်တၢ်ပာ်ဖျါထီၣ်က့ၤဝဲတၢ်ဂ့ၢ်တခါလၢ ပသ့ၣ်ညါလၢ KNLA သုးက့နီၣ်ဂံၢ် 2 တီခိၣ်ရိၣ်မဲဝဲ လၢပသ့ၣ်ညါဝဲဒၣ် တၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်ဒီးတၢ်ခးဝဲဒၣ်အဝဲမီၤစိရိၤကဘီယူၤဒုးသုးအဝဲၤလီၢ်န့ၣ်ဒီး အဝဲဒၣ်ကျိဖးဒိၣ် short range drone တဖၣ်မ့ၢ်နီၤ rocket ဖးဒိၣ်တဖၣ်န့ၣ် လၢအမ့ၢ်ဝဲ 107 ဒီး 114 millimeter သ့ၣ်တဖၣ်တၢ်သ့ၣ်ညါဝဲလီၤ. လၢတၢ်လဲၤခးဝဲဒၣ်ဘျီဝဲအံၤန့ၣ် တၢ်သ့ၣ်ညါဝဲဒၣ်လၢသုးမီၤစိရိၤတကပၤန့ၣ် အသံတုၤဝဲဒၣ်ယဲၢ်ဂၤ, သနာ်က့လီၢ်လၤမူဒါထဲလဲၣ် သုးဖိထဲလဲၣ်အီၤတၢ်တသ့ၣ်ညါဘၣ်, သ့ၣ်ညါဝဲလၢသံယဲၢ်ဂၤ, မ့မ့ၢ်တၢ်ဘၣ်ဒိဘၣ်ထံးဒီးတၢ်ဟးဂူာ်ဟးဂီၤတခီန့ၣ်အိၣ်ဝဲလီၤ. ဘၣ်ဆၣ်သနာ်က့န့ၣ် တၢ်ဃိထံလီၤတံၢ်က့ၤဝဲလၢခံတပတီၢ် ဒီးလၢတၢ်လဲၤခးတၢ်ရဲၣ်တၢ်ကျဲၤဘျီဝဲန့ၣ် မ့ၢ်ဝဲဒၣ် KNU စုဒုၣ်စုတီၤအဖီလာ် KNLA သုးရ့ၣ်နီၣ်ဂံၢ် 2 သုးရ့ၣ် 5 ဒီးအဝဲသုးက့ 2 KNLA သုးက့ 2 သုးရ့ၣ်လီၤဆီ ပှၤသ့ၣ်တဖၣ်တီခိၣ်ရိၣ်မဲဝဲဒီးပၣ်ဃုာ်ဒီး PDF တဂၤခံဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်န့ၣ်လီၤ. PDF ပှၤပာ်လၢပှၤကျါတဂၤခံဂၤဒ်န့ၣ်န့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဝဲဒၣ်လွံၢ်ခါတခါဒီပုၢ်ဒီဝဲၢ်မ့ၢ်နီၤ. ပသ့ၣ်ညါဝဲတၢ်ဂ့ၢ်တၢ်ကျိၤဝဲတခါန့ၣ် မ့ၢ်ဝဲဒၣ်လၢအဝဲသုးက့ 2 တကပၤ ဘၣ်ဃးဝဲဒၣ်ဒီး သုးမီၤစိရိၤတၢ်ပာ်ဒ့ၣ်ပာ်ကမၣ်ကမျၢၢ်လၢအမ့ၢ် PDF ဒီးခးသံအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤနီၤ. တၢ်ဂ့ၢ်တၢ်ကျိၤဟီၣ်ကဝီၤဒ်အမ့ၢ်ဝဲဒၣ်ဒ် ပဲခူကီၢ်ခီဒိၣ် ပကိကီၢ်ခီဒိၣ်မ့ၢ်နီၤ လၢပသ့ၣ်ညါဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤလၢ KNU တီအူကီၢ်ရ့ၣ် လၢအမ့ၢ်ဝဲထီတထူၣ်ကီၢ်ဆၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 2 တၢ်ပၢဟီၣ်ကဝီၤ စယၣ်ကၠံဟီၣ်ကဝီၤမုၢ်နုာ်တကပၤန့ၣ် လၢအမ့ၢ်ဝဲဒၣ်ဒါဒီၣ်သဝီမ့ၢ်နီၤ ဒါဒီၣ်သဝီကရူၢ်အပူၤ သဝီတဖၣ်န့ၣ် သုးမီၤစိရိၤတကပၤ ဟးပာ်ဒ့ၣ်ပာ်ကမၣ်ဝဲ သဝီဖိတဖၣ်လၢအကဲဝဲ PDF ဒီးဟးခးသံကွံာ်ဝဲဒၣ်အိၣ်ဝဲဒၣ်အဂ့ၢ်အါထီၣ်ဝဲဒၣ်န့ၣ်လီၤ. ဆၢကတီၢ်ဖဲလါအီကူးနုာ်လီၤတုၤဆၢကတီၢ်ခဲအံၤန့ၣ် KNLA PDF ဒီး သုးမီၤစိရိၤခံကီၢ်ခံကပၤအဘၢၣ်စၢၤ ဘၣ်ဃးဒီးသုးဂ့ၢ်ဝီတၢ်သဘံၣ်သဘုၣ်အိၣ်ထီၣ်ဒိၣ်ထီၣ်ဝဲ တၢ်ဖ့ၣ်ဆၢဒိၣ်ထီၣ်ဝဲဟီၣ်ကဝီၤတဖၣ်တၢ်လီၢ်တနီၤ တၢ်ပံးဝဲတၢ်လ့လိာ်က့ၤထီၣ်ဒီးသုးမီၤစိရိၤတကပၤတခီဒ်န့ၣ် ဘၣ်ဃးဝဲဒၣ်ဒီးဒါဒီၣ်သဝီကရူၢ် က့မိဆိသဝီကရူၢ် ဒီးကိးဝဲဒၣ်လၢ ကျဲမုၢ်လၢအအိၣ် အဝဲဟဲဃီၤဝဲဒၣ်လၢစယၣ်ကၠံဝ့ၢ်တကပၤန့ၣ် ခဲလၢာ်ခဲဆ့န့ၣ် အဝဲကီၢ်မညီကျဲလၢအအိၣ်လၢစယၣ်ကၠံဝ့ၢ်လၢဟဲထီၣ်လၢ အဝဲဒၣ်ဒါဒီၣ်သဝီကရူၢ်မ့ၢ် က့မိဆိသဝီကရူၢ်မ့ၢ်ဖဲန့ၣ် အဝဲသ့ၣ်ပံးဝဲကျဲ မီၤစိရိၤသ့ၣ်တဖၣ်ပံးဝဲကျဲ ဒ်တဲတ့ၢ်လၢညါတဘျီအသိးမ့ၢ်နီၤ ပံးဝဲကျဲန့ၣ် ထုးထီၣ်ဘၣ်ဝဲဒၣ်ဝၤရၣ်လၢ မ့ၢ်ထံၣ်လၢကျဲန့ၣ် ဘၣ်တၢ်ခးသံဒ်န့ၣ်မ့ၢ်နီၤ. တၢ်အိၣ်သးဒ်အံၤအဖီခိၣ်အဃိန့ၣ် ဖဲအပူၤကွံာ်တနွံန့ၣ် ဒါဒီၣ်သဝီကရူၢ်အပူၤန့ၣ် ဒါဒီၣ်သဝီကရူၢ်အပူၤန့ၣ် တၢ်ထံၣ်န့ၢ်ဝဲဒၣ်ပှၤပိာ်ခွါအသံစိၣ်ထီၣ်ပိာ်ဝဲဒၣ်တဂၤလီၤ. တၢ်သ့ၣ်ညါက့ၤဝဲလၢပှၤသဝီဖိတဂၤအံၤမ့ၢ်ပှၤတဂၤလၢ အအိၣ်လၢ အဝဲဒၣ် ဒါဒီၣ်ဟီၣ်ကဝီၤဒီးကလဲၤပှ့ၤတၢ်လၢစယၣ်ကၠံအဝ့ၢ်အဃိတၢ်န့ၣ် အဝဲလဲၤလၢကျဲအခါန့ၣ် ဘၣ်တၢ်ခးသံအီၤန့ၣ်လီၤ. တၢ်လီၢ်ဒ်အမ့ၢ်ဝဲဒၣ်ဒါဒီၣ် မလၤကိ သးယၤကိ ကိးဒၣ်ဒီးဒိတၢ် ပုၢ်ကကွဲၤ ပုၢ်က sorry ပကၣ်ကွဲၤ ပကၣ်ကွဲၤ သဝီတဖၣ်အံၤ ဆၢကတီၢ်ခဲအံၤန့ၣ် လၢနကလဲၤဝဲဒၣ်လၢစယၣ်ကၠံအဝ့ၢ်တဖၣ်န့ၣ် တမ့ၢ်လၢတၢ်ညီဘၣ်, မ့ၢ်တၢ်ဘၣ်ယိၣ်အဆၢကတီၢ်န့ၣ်လီၤ. တဲဝဲဒၣ် တကပၤတခီန့ၣ် ဖဲအပူၤကွံာ်တသီန့ၣ် သဝီဖိတဂၤလဲၤပှ့ၤတၢ်လၢစယၣ်ကၠံအဝ့ၢ်စ့ၢ်ကီးလီၤ. လဲၤလၢကျဲအခါန့ၣ် သုးမီၤစိရိၤခးသံကဒီးဝဲအီၤလီၤ. အဝဲတဟဲက့ၤပၢၢ်ထီၣ်ဘၣ်အဃိတၢ်ဒီး လၢခံဟံၣ်ဖိဃီဖိသ့ၣ်ညါဝဲဒၣ်လၢဘၣ်တၢ်ခးသံကွံာ်အီၤလၢကျဲန့ၣ်လီၤ. တဲဝဲဒၣ် ဒီးတၢ်ဂ့ၢ်လၢအဝဲလဲၤတၢ်အံၤန့ၣ် တၢ်တယာ်ဝဲဒၣ်လၢခီဖျိလၢအဝဲတလဲၤ အဝဲပျံၤတၢ်ဒီးတလဲၤဝဲလိၤလိၤလၢကျဲမုၢ်ဖီခိၣ်ဘၣ်. သးဝဲလၢ မီၤစိရိၤကသမံသမိးအီၤမ့ၢ်နီၤ အဃိတၢ်ဒီးအဝဲပျံၤဒီးဟးဆှဲးဝဲဒၣ်ကျဲအဖီခိၣ်အဃိန့ၣ် တၢ်ထံၣ်ချုးအီၤဒီးတၢ်ခးသံကွံာ်ဝဲဒၣ်န့ၣ်လီၤ. တကးဒံးဘၣ်သုးမီၤစိရိၤတဖၣ်န့ၣ် စယၣ်ကၠံမုၢ်နုာ်တကပၤသဝီတဖၣ်န့ၣ် ပှၤကမျၢၢ်တဂၤလၢ်လၢ်လၢအဟးထီၣ်ဟးလီၤတဖၣ် တြီဝဲထုးထီၣ်ပာ်ဝဲတၢ်ကလုၢ်လၢတၢ်ဘၣ်ခးသံဝဲပတီၢ်အိၣ်ဝဲလီၤ. တၢ်ကဲထီၣ်သးဒီးသဝီဖိတဖၣ်လၢအတူၢ်ဘၣ်တၢ်တဂၤစံးဝဲဒၣ် ဘၣ်ဃးတၢ်ခးသံဝဲဒၣ်အဟံၣ်ဖိဃီဖိအိၣ်ဝဲ ထီၣ်ဘးဝဲဒၣ်ပှၤခဲလၢာ်ခဲဆ့န့ၣ် ပှၤလၢအခးသံဟံၣ်ဖိဃီဖိတဖၣ်တဲဝဲဒၣ်န့ၣ် ပှၤသံဒ်န့ၣ် အိၣ်ဝဲအဂၤလၢအဆံလံမ့ၢ်နီၤ. တနီၤပှၤလဲၤထၢက့ၤအစိၣ်တဘူၣ်ဘၣ်, တနီၤန့ၣ်လဲၤထၢတဘူၣ်ဘၣ်. ဒီးနကခူၣ်လီၤဘၢလီၤပတီၢ်မးန့ၣ် နကလဲၤထၢနလဲၤထၢတဘူၣ်ဘၣ် မီၤစိရိၤတဟ့ၣ်ဝဲအခွဲးဘၣ်. ပှၤသံဆူၣ်တနီၤန့ၣ် တၢ်ခူၣ်လီၤဘၢအဂီၢ်မး သုးမီၤစိရိၤတဲပှၤလဲၤဟံးဘၣ်ဒီး ပှၤလဲၤဟံးဝဲတဘူၣ်ဘၣ် အပတီၢ်တုၤလၢန့ၣ်န့ၣ်လီၤ. ပှၤသ့ၣ်ညါ ပှၤသ့ၣ်တဖၣ်အံၤ အါတက့ၢ်မ့ၢ်ပှၤသဝီဖိလီၤ. ဘၣ်ဆၣ်သနာ်က့ သုးမီၤစိရိၤတကပၤန့ၣ် တဲဝဲလၢအမ့ၢ်ဝဲဒၣ် PDF လီၤ. တၢ်လီၢ်ဒ်အမ့ၢ်ဝဲဒၣ်ကိးဒၣ်ဒိၣ်တၢ် ပကၣ်ကွဲ သဝီတဖၣ် သဝီဖိသ့ၣ်တဖၣ်န့ၣ် မ့ၢ်ဟးထီၣ်လၢသဝီချၢန့ၣ် သုးမီၤစိရိၤပာ်ပနီၣ်ဝဲလၢအမ့ၢ် PDF သဝီသ့ၣ်တဖၣ်ဒီး ဖဲအပူၤကွံာ်လါအီကူး ထီၣ်ဝဲသီ 10 တုၤ 15 သီဆၢကတီၢ်ဖဲန့ၣ် အခါနာ်က့ 2024 လီၤမ့ၢ်နီၤ ဆၢကတီၢ်နာ်က့န့ၣ် ခါသံတ့ၢ်ဝဲသဝီဖိဒ်အံၤ အိၣ်ဝဲဒၣ်လၢတဲဝဲလၢအမ့ၢ် PDF အိၣ်ဝဲလီၤ. ဖဲလါအီကူး 26 သီ 2024 အနံၤ သုးမီၤစိရိၤလၢအအိၣ်လၢတီအူဝ့ၢ်ဒီးတၢ်လီၢ်လၢ စယၣ်ကၠံမုၢ်နုာ်တကပၤသဝီတဖၣ်န့ၣ် သုးမီၤစိရိၤသုးတဖၣ်အံၤ အဝဲသ့ၣ်ဆီတလဲလိာ်သးအတၢ်လီၢ်တကပၤဒီး ဟူးဂဲၤဝဲလၢဒုးယၤဟီၣ်ကဝီၤ ဒီးတၢ်ဖ့ၣ်ဆၢအိၣ်ထီၣ်စ့ၢ်ကီးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်တီခိၣ်ရိၣ်မဲအဖီခိၣ်အဃိ တၢ်ဒုးဝဲအံၤန့ၣ် လီၤဆီဒၣ်တၢ်သဝီဖိလၢဒူၣ်တၢ်လၢအဃ့ၢ်ပူၤကွံာ်အသးလၢတၢ်ဒုးလၢအပူၤကွံာ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် တနီၤလိၣ်ဘၣ်က့ၤတၢ်အီၣ်တၢ်အီဒီးက့ၤနုာ်လီၤဟံးန့ၢ်က့ၤတၢ်အီၣ်လၢသဝီပူၤ တနီၤနီၤက့ၤဒီးလီၤမၢ်ဖးထီဝဲအိၣ် တနီၤနီၤက့ၤဘၣ်တၢ်ခးသံအိၣ် တနီၤနီၤက့ၤလၢဟံၣ်ကတၢၢ်ပူၤယီၢ်ဘၣ်က့ၤဝဲမ့ၣ်ပိၢ်လၢမီၤစိရိၤဟးဒိးလီၤဝဲဒၣ်အိၣ်ဝဲဒၣ်အဂ့ၢ်န့ၣ်လီၤ. တနီၤနီၤအိၣ်တ့ၢ်က့ၤလၢက့ၤလီၤတုၤအိၣ်တ့ၢ်ဟးထီၣ်က့ၤလၢသဝီချၢတဘူၣ်ဘၣ် အိၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤသဝီဖိတဖၣ်စံးဝဲဒၣ်န့ၣ်လီၤ. ဒီးပှၤဟံးတၢ်ကစီၣ်ဖဲတၢ်မဲာ်ညါတဂၤ လၢဟူးဂဲၤဟီၣ်ကဝီၤဖဲန့ၣ်တဂၤ ပာ်ဖျါထီၣ်စ့ၢ်ကီးဝဲန့ၣ်လီၤ. ဆၢကတီၢ်ဖဲလါအီကူးအခီၣ်ထံးတနွံအခါန့ၣ် KNLA ဒီးသုးမီၤစိရိၤဘၢၣ်စၢၤ တၢ်ဘၣ်သဂၢၢ်တၢ်ဒုးကဲထီၣ်တ့ၢ်ဝဲဖဲက့မိဆိသဝီကရူၢ်ဒီးတုၤဝဲခဲအံၤ သုးမီၤစိရိၤတဖၣ်ဟးခးလီၤဝဲကျိဖးဒိၣ်တဖၣ် အဝဲတဖၣ်လၢသဝီပူၤဒိၣ်ထီၣ်ဝဲဒၣ်ဒီး က့မိဆိ ဒိၣ်တတၢ် ပကၣ်ကွဲ နဲၣ်တကူ သဝီဖိသ့ၣ်တဖၣ်န့ၣ် အဂၤ2000ဘျဲၣ်ဃၣ်ဃၣ် ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိးလၢဘၣ်ဃ့ၢ်ကအိၣ်ကဒုအသး လၢအဝဲဒၣ်န့ၣ်လီၤ. ဒီပုၢ်ဒီဝဲၢ် ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်လၢအဝဲဒၣ်သုးက့သၢတကပၤတၢ်အိၣ်သးမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် KNU ကျဲလွံၢ်ထူၣ်ကီၢ်ရ့ၣ် မူကီၢ်ဆၣ်အပူၤန့ၣ် လၢ KNLA သုးက့သၢတၢ်ပၢဟီၣ်ကဝီၤအံၤ စးထီၣ်ဝဲဒၣ်ဖဲလါအီကူး 17 သီ 18 သီ 19 သီဖဲအပူၤကွံာ်န့ၣ် 2024 နံၣ်န့ၣ် ဖဲဖၠူမၠိၣ် ဒီးကိးဒၣ်လၢဖၠူဝ့ၢ်မ့ၢ်နီၤ ဖၠူဝ့ၢ်မုၢ်ထီၣ်တကပၤလၢအမ့ၢ်ဝဲဒၣ်လဲၣ်ပၣ်သဝီကပၤဖဲန့ၣ် KNLA ဒီးသုးမီၤစိရိၤတၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လၢသၢသီအတီၢ်ပူၤဖဲန့ၣ်န့ၣ်လီၤ. သုးမီၤစိရိၤတၢ်ဒုးကဲထီၣ်ဝဲသၢသီအတီၢ်ပူၤဝံၤအလီၢ်ခံန့ၣ် တၢ်သ့ၣ်ညါလၢသုးမီၤစိရိၤပာ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ် အိၣ်ဝဲစ့ၢ်ကီးအဃိ သုးမီၤစိရိၤလၢအမ့ၢ်ဝဲဒၣ် ခမရ 439 အသုးရ့ၣ်သုးကလၢၤန့ၣ် ခးလီၤဝဲဒၣ်ကျိဖးဒိၣ်ဆူ က့အီၣ်တီၣ် ကိးဒၣ်လၢ ကိအီၣ်တီၣ် sorry ကိအီၣ် ကိအီ ကိးဒၣ်လၢကိအီ အဝဲဒၣ် အဝဲကလံၤစိးတကပၤမ့ၢ်ဂ့ၤ ကိအီ မုၢ်နုာ်တကပၤမ့ၢ်ဂ့ၤ ကိအီ မုၢ်ထီၣ်တကပၤမ့ၢ်ဂ့ၤ သဝီကပိာ်ကပၤခဲလၢာ် ခီပညီ ကိအီတီၣ် ကိအီနီၣ် ကိအီရှ့ၣ်ဒ်န့ၣ်မ့ၢ်နီၤ သဝီသ့ၣ်တဖၣ်အပူၤမ့ၢ်ဂ့ၤ ဒီးကိးဒၣ်စဲးကိသဝီ ဒီးစ့တဲကိသဝီ တပ့ၤခံသဝီတဖၣ်အပူၤန့ၣ် ခးလီၤဝဲကျိဖးဒိၣ်ဒိၣ်ဒိၣ်မုၢ်မုၢ်အဃိ သဝီဖိသ့ၣ်တဖၣ်အိၣ်တဘူၣ်ဘၣ်ဒီးဘၣ်ဃ့ၢ်ဝဲဒၣ်အိၣ်ဝဲဒၣ်န့ၣ်လီၤ. ဒီးဆၢကတီၢ်ဖဲအပူၤကွံာ်လါအီကူး 17 သီ 2024 အနံၤ ကဘၣ်ဝဲဒၣ်ဖဲ 4 နၣ်ရံၣ် 20 မိနစ် ဟါလီၤခီအဆၢကတီၢ်န့ၣ် သုးမီၤစိရိၤ ခမရ 439 ခးဝဲဒၣ်ကျိဖးဒိၣ်ဆူ သဝီပူၤ လီၤတဲာ်ဝဲဒၣ်လၢကိးဒၣ်အ့ပ့ၤသးသဝီဒီး လီၤတဲာ်ဝဲလၢသီခါဖၠၣ်ကရၢၢ်ပူၤ ဖဲဖၠၣ်ခိၣ်ဒုးတီတီအဃိ ကျိဖးဒိၣ်အံၤလီၤတဲာ်ပိၢ်ဖးလၢဖၠၣ်အဖီခိၣ်အဃိ ဖဲန့ၣ်နဲၣ်တပၤသံဝဲဒၣ် နဲၣ်တပၤန့ၣ် အဘှဲးမံၤဝဲဒၣ်လၢအူသနၣ်သး ကိးဒၣ်အူကနၣ်သး အဝဲန့ၣ်ဘၣ်ဝဲဒၣ်ကျိဖးဒိၣ်က့ၤဘၣ်အီၤခိၣ်သၣ်ဃံဒီး ဘၣ်တၢ်ကရီလဲၤဆှၢအီၤဆူတၢ်ဆါဟံၣ်ဘၣ်ဆၣ်သနာ်က့သံဝဲဒၣ်လၢတၢ်ဆါဟံၣ်န့ၣ်လီၤ. တကပၤတခီဒ်န့ၣ် တပှဲဖိတပၤလၢအဘှဲးမံၤဝဲဒၣ်ရှ့ပညၣ် အဝဲန့ၣ်ဘၣ်ဒိဝဲလၢဟၢဖၢဒီး အဝဲသဝီဖိတဂၤလၢအမံၤမ့ၢ်ဝဲဒၣ်အူမီၤကိၤစ့ၢ်ကီး ဘၣ်ဒိဝဲဒၣ်လၢအဟၢဖၢစ့ၢ်ကီးန့ၣ်လီၤ. ဒီးဖဲဆၢကတီၢ်ဖဲလါအီကူး 21 သီ 2024 အနံၤ ကဘၣ်ဝဲဒၣ်ဖဲဂီၤခီ9 နၣ်ရံၣ် 55 မံးနံးအဆၢကတီၢ်န့ၣ် သုးမီၤစိရိၤ ခမရ 599 နီၤ အဝဲယဲၢ်ခွံခွံမ့ၢ်နီၤ ခမရ 599 ခီၣ်ချ့သုးရ့ၣ် တၢ်ခးလီၤဝဲ 120 မမ ကျိဖးဒိၣ်ခံဖျၢၣ်လီၤတဲာ်ဝဲဒၣ်လၢကၠိတီၤသဝီပူၤဒီးလီၤဝဲဒၣ်လၢကၠိကရၢၢ်ပူၤဖဲန့ၣ်အဃိနီၤ ကၠိတီၤခီပညီကမ့ၢ်လၢဖံဟံၣ်လူၢ်မးသဝီမ့ၢ်နီၤ လီၤတဲာ်ဝဲလၢကၠိကရၢၢ်ပူၤဖဲန့ၣ်အဃိ ဘၣ်ဒိဝဲဒၣ် ကၠိဖိခဲလၢာ်ယဲၢ်ဂၤ တၢတဂၤန့ၣ် တၢ်သ့ၣ်ညါမံၤလၢမ့ၢ်လၢ မၤအီၣ်မ့ၢ်စိၤနီၤ ခံဂၤတဂၤန့ၣ် မီၣ်န့ၢ်မၠဲၣ် မီၣ်န့ၢ်မၠဲၣ် ဒီးသၢဂၤတဂၤန့ၣ် မၢ်ဖုကံအီၤ မၢ်ဖုကံအံၤ မၢ်ဖုကံစၢ်အီၤနီၤ sorry အမံၤဒ်န့ၣ် ဒီးလွံၢ်ဂၤတဂၤန့ၣ် အမံၤဝဲဒၣ်လၢ အဝဲဒၣ် အဝဲ ထၣ်ထဲၣ်နွဲၣ် အမံၤလၢထၣ်ထဲၣ်နွဲၣ် မၢ်ထၣ်ထဲၣ်နွဲၣ် ဒီးကၠိဖိအဂၤအဝဲတဂၤန့ၣ် တၢ်ပာ်ဖျါအမံၤဘၣ် ခဲလၢာ်ယဲၢ်ဂၤန့ၣ် အဝဲသ့ၣ်ဘၣ်ဒိဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤဒီးတၢ်ကဲထီၣ်သးလၢပကညီဟီၣ်ကဝီၤပူၤ ဘၣ်ဃးလၢဒုးယၤဂ့ၢ်ဝီကမျၢၢ်တၢ်အိၣ်သးသ့ၣ်တဖၣ်မ့ၢ်နီၤ. ဒီးခဲအံၤပသ့ၣ်ညါလၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအဟ့ၣ်လီၤသးသ့ၣ်တဖၣ်ဃုဂဲၤဝဲ လၢတၢ်အိၣ်သးကဲထီၣ်တတီၢ်ဘၣ်တတီၢ် လဲၤသးလၢတၢ်အိၣ်သးအကပိာ်ကပၤပၤမ့ၢ်နီၤ. သနာ်က့ဟီၣ်ကဝီၤတၢ်လီၢ်အဂၤသ့ၣ်တဖၣ်သုးက့သရ့ၣ်အဒၣ် တၢ်ဒုးစဲးပြဲးဒုးအိၣ်ထီဘိလီၤမ့ၢ်နီၤ. ပမ့ၢ်က့ၤကွၢ်တၢ်ခဲခဲအီၤဒ်န့ၣ် လၢနဘူးတပၤန့ၣ် တၢ်ဒုးက့ၤဆူၣ်ထီၣ်က့ၤဝဲ ဒီးခဲခဲလၢသုးက့ဃုတပၤန့ၣ် တၢ်ဒုးဆူၣ်ထီၣ်ကဒီးဝဲဒၣ်န့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲအိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ဖျါထီၣ်အသးလၢ တၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်မ့ၢ်နီၤ. အကဲဒီးပသ့ၣ်ညါလၢ တီအူကဘီယူၤပျီဒီးဘၣ်တၢ်လဲၤခးဝဲတဘျီဘျီလံ ဘၣ်ဆၣ်သနာ်က့ဒီး တဘၣ်မၤဘျီစဲးဘျီစဲးမ့ၢ်နီၤ. အဝဲဒ်လဲၣ်ဒ်လဲၣ် တၢ်ဟူးတၢ်ဂဲၤအိၣ်ဝဲဒၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသူၣ်စူၤသုနာ်တစူၢ်လၢ်လၢ် ကလဲၤတၢ်ဒီးသုကပံာ်ကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်နီၤ.